ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သု, ဂီၤနံၤဟါလၢအဂ့ၤ ကိးဆၢကတီၢ်ဒဲး တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ် ကဝီၤဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးဆိန့ၣ်ဒီးအဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဒဲး လၢသုတၢ်အဲၣ်ဒီးသုတၢ်သူၣ်အိၣ်သးအိၣ် ဒီးလၢသုတၢ်ဆီၣ်ထွဲမၤစၢၤအဃိဒီး စံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတနံၤအံၤတကတီၢ်အံၤန့ၣ်နီၢ် ဝဲတၢ်ဂ့ၢ်လၢပကဒုးသ့ၣ်ညါသု ဒီးတၢ်လၢပကဒုးနၢ်ဟူသုန့ၣ်နီၢ် ဝဲဘၣ်ဃးဒီးလၢ သုးက့ဃုကီၢ်ကရ့ၣ်တၢ်ဒုးအကစီၣ်နီၢ် ဒီးဒုၣ်ဒါတၢ်သံတၢ်ပှၢ်တၢ်ဘၣ်ဒိဘၣ်ထံးသ့ၣ်တဖၣ်နီၢ် ဒီးတၢ်ကစီၣ်န့ၣ်တဲဝဲဒၣ်ဒ်အံၤနီၢ် ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် သံဒီးဘၣ်ဒိအဂၤ 20 ဘျဲၣ်အဃိနီၢ် အဝဲသ့ၣ်န့ၣ်ဒီး BGF နီၢ် ကါအခိၣ် 20 ဘျဲၣ်နီၢ် ဟဲလူၤဂ့ၤစ့ၢ်ကီး ဒီးအဝဲသ့ၣ်န့ၣ်ဒီး ဒွဲၣ်အူအီၣ်ကွံာ်ဝဲဒၣ်ကီၢ်နွဲၣ်အသဝီနီၢ် အဘၣ်မနုၤလဲၣ် စးထီၣ်ဖဲလၢ 26 သီ sorry 27 သီတနံၤန့ၣ်နီၢ် အဝဲ ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ်နီၢ် ဖဲ အဝဲသ့ၣ်တဖၣ်န့ၣ်အီၤဒုဒီး တၢ်ဘၣ်သဂၢၢ်ခးလိာ်သးနီၢ် ဒီးကီၢ်သူလ့ၤသုးမုၢ်ဒိၣ် ဒီး KNLA သုးပာ်ဖှိၣ်သ့ၣ်တဖၣ် ဒီးတၢ်ဘၣ်သဂၢၢ်ခးလိာ်သးကဲထီၣ်ဝဲဒၣ်ဒိၣ်ဒိၣ်မုၢ်မုၢ် စးထီၣ်ဖဲ 8 နၣ်ရံၣ် ဒီးတုၤလၢ 11 နၣ်ရံၣ်ဆၢကတီၢ်န့ၣ်နီၢ် အဝဲကဘီယူၤန့ၣ်ဒီးဟဲခးလီၤတၢ် ဟဲခးလီၤတၢ်ခံဘျီ ဒီးအဝဲန့ၣ် လၢ ပယီၤသုးသ့ၣ်တဖၣ်န့ၣ်ဒီး လၢတၢ်ဒုးကဲထီၣ်ဝဲဒၣ်တဘျီညါအံၤနီၢ် ဒီးသုးပာ်ဖှိၣ်သ့ၣ်တဖၣ်န့ၣ် အဘၢၣ်စၢၤန့ၣ် တၢ်ဒုးကဲထီၣ်ဒိၣ်ဒိၣ်မုၢ်မုၢ် ဒီးအဝဲသ့ၣ်တဖၣ်စ့ၢ်ကီးတၢ်သံတၢ်ပှၢ်တၢ်ဘၣ်ဒိဘၣ်ထံးသ့ၣ်တဖၣ်အိၣ်အါအဃိနီၢ် အဝဲသ့ၣ်ဝဲဒၣ်ကိးဝဲဒၣ်စ့ၢ်ကီးနီၢ် ကိးဝဲဒၣ် သုးဂံၢ်ဘါ လိၣ်ဝဲဒၣ်တၢ်မၤစၢၤလၢ BGF သ့ၣ်တဖၣ် မ့မ့ၢ်လၢပယီၤကဒဲကဒဲန့ၣ်ဒီး အဝဲသ့ၣ်န့ၣ်ဒီး ကလဲၤလူၤစ့ၢ်ကီးန့ၣ်ဒီး လူၤဝဲတဘူၣ်လၢၤဘၣ်. ပှၤလၢအမၤစၢၤအီၤ ပှၤလၢဟ့ၣ်ဂံၢ်ဘါအီၤန့ၣ် တကတီၢ်ညါအိၣ်ဒီး BGF လီၤ. ဒီးပယီၤသ့ၣ်တဖၣ်လၢသုးက့ဃုသ့ၣ်တဖၣ်န့ၣ် အဝဲသ့ၣ်န့ၣ်ဒီး အသူၣ်သဟီၣ်သးသဟီၣ် အသုးဂံၢ်ဘါစ့ၢ်ကီးတအိၣ်လၢၤဘၣ်. လၢတၢ်ဂ့ၢ်ဝဲန့ၣ်အဃိန့ၣ်ဒီး တၢ်ဒုးမ့ၢ်ကဲထီၣ်တဘျီလၢ်လၢ်န့ၣ် အဝဲသ့ၣ်န့ၣ် တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးသ့ၣ်တဖၣ်န့ၣ် အိၣ်ဒီးအဝဲသ့ၣ်ထီဘိလီၤ. ဒီးပကွၢ်ကဒါက့ၤနီၢ် အဝဲ BGF ဟဲဝဲဒၣ်လၢကါ Vigo န့ၣ်ဒီးခိၣ် 20 နီၢ် ပှၤညီနီၣ်ဂံၢ်အိၣ်လၢ 60 70 လၢန့ၣ်နီၢ် အဝဲဒုး BGF သ့ၣ်တဖၣ်ဒုးဒီး ပတဲတဘၣ်တဲတသ့လၢၤဘၣ်နီၢ် ပှၤသ့ၣ်တဖၣ်န့ၣ်ဒုး ကဲပှၤကညီဖိနီၢ် နာ်က့အီၤဒုးဒီး အဝဲသ့ၣ်အီၤဒုး ခီဖျိအိၣ်လၢမီၤဆံၣ်သူးတၢ်ပၢဖီလာ်နီၢ် အဃိန့ၣ်ဒုး ဘၣ်ကနၣ်ဝဲဒၣ်ပှၤတၢ်ကလုၢ် ဒီး ပမ့ၢ်ကွၢ်ကဒါက့ၤနီၢ် အဝဲသုးက့ဃုန့ၣ်ဒီး ဒုၣ်ဒါသုးမီၤစိရိၤနီၢ် လၢမ့ၢ်ဒၣ်တၢ်မၤလ့ၤလ့သ့ၣ်တဖၣ်န့ၣ် အစုဒုၣ်စုတီၤဖီလာ်သ့ၣ်တဖၣ်န့ၣ်ဒီး သံဘၣ်ဒိန့ၣ်ဒီး ကလၢကကးလီၤ. ဒီးအဝဲ ကွၢ်ကဒါက့ၤဖဲလၢမဟါက 27 သီတနံၤစ့ၢ်ကီးနီၢ် အဝဲတၢ်ဒုးတၢ်ယၤန့ၣ် ကဲထီၣ်ဝဲဒၣ် လၢ ဒိၣ်ဒိၣ်မုၢ်မုၢ် ဝံၤဘျီန့ၣ်ဒီး ပယီၤသုးသ့ၣ်တဖၣ် ဒီး BGF သ့ၣ်တဖၣ် အဝဲသ့ၣ်လဲၤနုာ်ဝဲဒၣ်လၢ ကီၢ်နွဲၣ်နီၢ် ဒီးအဝဲသ့ၣ်တဖၣ်န့ၣ်ဒီး ဝးလီၤဒွဲၣ်အူဝဲဒၣ်ပှၤသဝီ ဒီးအဝဲသ့ၣ်တဖၣ်န့ၣ်အီၤဒုးဒီး တၢ်လၢအမၤညီနုၢ်ဝဲ ဒီးတၢ်လၢအမၤတ့ၢ်ဝဲ သဝီဖိကမျၢၢ်လၢတၢ်ကမၣ်တအိၣ်ဘၣ်နီၢ် အဝဲန့ၣ်ဒီး ပယီၤသုးမုၢ်ဒိၣ်လဲၤဒွဲၣ်အူလၢပှၤသဝီဖိ အဃိန့ၣ် မ့ၢ်ဒၣ်တခါလၢလီၤသူၣ်ဘၣ်ဒိသးဘၣ်ဒိ လီၤသူၣ်အုးသးအုးလၢကမျၢၢ်ထံဖိကီၢ်ဖိသ့ၣ်တဖၣ်နီၢ် ဘၣ်မနုၤလဲၣ် အဝဲသ့ၣ်န့ၣ်ဒီး တမ့ၢ်ပှၤသ့ၣ်တဖၣ်လၢ မၤထီဒါသုးမီၤစိရိၤ တၢ်နီတမံၤဘၣ်. ဘၣ်ဆၣ်ဒီးသုးမီၤစိရိၤသ့ၣ်တဖၣ်န့ၣ်အီၤဒုးဒီး ဖဲတဘျီလၢ်မ့ၢ်ပှံဒီး သုးမုၢ်ဒိၣ်န့ၣ်ဒီး အဝဲသ့ၣ်န့ၣ်ဒီး ဆီၣ်တံၢ်မၤနၢၤဝဲဒၣ်လၢကမျၢၢ်ဒူဖိသဝီဖိသ့ၣ်တဖၣ်န့ၣ်လီၤ. ဒီးမ့ၢ်ကွၢ်ကဒါက့ၤဖဲလၢ 27 သီနီၢ် December 27 သီနံၤစ့ၢ်ကီးနီၢ် အဝဲသုးပာ်ဖှိၣ်ဒီး ပယီၤသုးသ့ၣ်တဖၣ်ဘၢၣ်စၢၤန့ၣ်ဒီး တၢ်ဒုးန့ၣ်ဒီးကဲထီၣ်ဝဲဒၣ် ဖးဆူၣ်ဖိညါ ဘၣ်မနုၤလဲၣ် တၢ်ဒုးတၢ်ယၤန့ၣ်ဒီး ဒုၣ်ဒါသ့ၣ်တဖၣ်န့ၣ်ဒီး သံဘၣ်ဒိဘၣ်ထံးန့ၣ်ဒီးအါ အဃိန့ၣ် အဝဲသ့ၣ်အီၤဒုး သုးမုၢ်ဒိၣ်သ့ၣ်တဖၣ်န့ၣ်အီၤဒုး တပျုာ်ဝဲသ့ၣ်နီၢ် ပှၤယါဝဲသ့ၣ်လၢ drone ယဲ ပှၤခးဝဲသ့ၣ်ယဲ ပှၤတပျုာ်ဝဲသ့ၣ်လၢကျဲအဘျုးအဖှိၣ်အဃိန့ၣ် အဝဲသ့ၣ်န့ၣ်ဒီး မၤထီၣ်ခိၣ်တန့ၢ်လၢၤဘၣ်. အဝဲသုးမုၢ်ဒိၣ်သ့ၣ်တဖၣ်န့ၣ် ကျဲးစၢးလၢအဂ့ၤကတၢၢ်လီၤ. ဒီး လၢတၢ်ဂ့ၢ်ဝဲန့ၣ်အဃိနီၢ် ပယီၤသုးသ့ၣ်တဖၣ်န့ၣ်ဒီး ခးဝဲဒၣ်ကျိဖးဒိၣ်န့ၣ်ဒီး တပယူာ်ဃီ ကမျၢၢ်ထံဖိကီၢ်ဖိတၢ်ဘၣ်ဒိဘၣ်ထံးတၢ်သံတၢ်ပှၢ်အိၣ် ဘၣ်မနုၤလဲၣ် အဝဲသ့ၣ်န့ၣ်ဒီး တကတီၢ်ညါဒုး ကျိဖးဒိၣ်ဒုးခးဝဲတပူၤပူၤလီၤ. နဂၤဒုး တယံာ်လၢၤဘၣ်န့ၣ် ကျိဖးဒိၣ်ချံကကၠီလီၤမးနီၤ. ဘၣ်မနုၤလဲၣ် ခါဆူမဲာ်ညါန့ၣ်ဒီး တၢ်မ့ၢ်မၤတဲာ်အါထီၣ်တိၢ်န့ၣ် အဝဲသ့ၣ်န့ၣ်အီၤဒုး တမ့ၢ်လၢ အသုးသ့ၣ်တဖၣ်ဟဲဆှၢနီတန့ၢ်လၢၤဘၣ်မးနီၤ. အဃိန့ၣ် အဝဲဒုး ပယီၤသုးသ့ၣ်တဖၣ်လၢသုးက့ဃုန့ၣ်ဒီး အဝဲသ့ၣ် တကတီၢ်ညါန့ၣ်ဒီး ပှၤလၢဆီၣ်ထွဲမၤစၢၤအီၤ ဟ့ၣ်ဂံၢ်ဘါအီၤ ပှၤလၢလူၤထီၣ်တုၤထီၣ်ဘးအဝဲသ့ၣ်အိၣ်ဒၣ် BGF တဖုလီၤမးနီၤ. အဃိန့ၣ် အဝဲဒုး ဒီးခါဆူမဲာ်ညါလၢ BGF သ့ၣ်တဖၣ်ဒီး အဝဲသ့ၣ်ကဘၣ်သ့ၣ်ညါလီၤနီၢ်ကစၢ်သးက့ၤ ခါဆူမဲာ်ညါဒုး သုးမုၢ်ဒိၣ်သ့ၣ်တဖၣ်ဒီး ကတပျုာ်ဝဲသ့ၣ် မူနီၢ်လီၤ. ဒီးအဝဲအံၤ BGF ကးခိၣ် 20 ဒီးဘျဲၣ်နီၤ ဗံကိး 20 ဘျဲၣ်နီၤ တမ့ၢ်တၢ်စှၤဘၣ်နီၤ. အတခိၣ်မ့ၢ်ဒီးအဂၤ 10 စိၤဒီး လွံၢ်ဂၤယဲၢ်ဂၤနီၤ. အဃိန့ၣ် အဝဲဒုး ဒီး ပယီၤန့ၣ် တမ့ၢ်လၢအဂံၢ်ဘါအိၣ်ဟိဝဲတန့ၢ်လၢၤဘၣ်. ခီဖျိလၢ BGF သ့ၣ်တဖၣ်အဝဲသ့ၣ်တၢ်တိစၢၤမၤစၢၤ အဃိန့ၣ်ဒီးအဝဲသ့ၣ်ဒီး ကသါဝဲန့ၢ်ဒံးနီၤ. မ့မ့ၢ်လၢ BGF မ့မ့ၢ်လၢပယီၤသုးလဲၤလဲၤန့ၣ် အဝဲသ့ၣ်န့ၣ် ဟိဝဲတန့ၢ်လၢၤဘၣ်, ကသါဝဲတန့ၢ်လၢၤဘၣ်. ဒီးပကွၢ်ကဒါက့ၤလၢ ဖါစတံသ့ၣ်အိၣ်တၢ်လီၢ်စ့ၢ်ကီးနီၤ, အဝဲသ့ၣ်တဖၣ်န့ၣ်အီၤဒုးဒီး တၢ်ဖံးတၢ်မၤဒီးပယီၤသ့ၣ်တဖၣ်န့ၣ် လဲၤဃုက့ၤဃုမံဃုအီၣ်ဃုနီၤ. အဝဲအံၤမ့ၢ်တၢ်တခါလၢ ပပှၤကညီဖိနီၤ လၢအဝဲကဲန့ၢ်ဝဲဒၣ်ဒုၣ်ဒါတၢ်ဂံၢ်တၢ်ဘါ လၢအဝဲသ့ၣ်တိစၢၤမၤစၢၤပယီၤသ့ၣ်တဖၣ်န့ၣ်လီၤနီၤ. ဒီးဖဲလၢ ပယီၤသုးသ့ၣ်တဖၣ်ဒီး BGF သ့ၣ်တဖၣ်အဝဲသ့ၣ် ဟါလီၤခီတနၣ်ရံၣ်ဆၢကတီၢ်န့ၣ်နီၤ အဝဲသ့ၣ်န့ၣ်ဒီး ခးလီၤဝဲဒၣ် ကဘီယူၤန့ၣ်ဒီး 20 ညါမးနီၤ. ဒီးအဝဲသ့ၣ်န့ၣ်ဒီးဒုး အဝဲသ့ၣ်လဲၤဒွဲၣ်အူဝဲဒၣ်ကီၢ်ကရံးနီၤ ဘၣ်ဃးဒီးလၢဝ့ၢ်ကပၤသဝီဖိဟံၣ်နီၤ လၢမ့ၢ်ဒၣ်ကီၢ်နွဲၣ်နီၤ. အဝဲဖဲလၢလါဒံၣ်စ့ဘၢၣ် 27 သီနီၤ မုၢ်ထူၣ်ဆၢကတီၢ်န့ၣ်နီၤ အဝဲကီၢ်ကရံး ကီၢ်နွဲၣ် ကဝီၤပူၤန့ၣ်နီၤ အဝဲပယီၤသုးသ့ၣ်တဖၣ်န့ၣ်ဒီး ဒွဲၣ်အူဝဲဒၣ်ကမျၢၢ်အဟံၣ်န့ၣ်ဒီး ဒီဒူၣ်မးနီၤ အဝဲ ပှၤတမ့ၢ်လၢပှၤထံၣ်ခဲလၢာ်ဘၣ်နီၤ နာ်က့ဒုးဒွဲၣ်အူဒုး ကဖးအါဖိနီၤ. ဒီးဘၣ်မနုၤဖဲလါဒံၣ်စ့ဘၢၣ် 27 သီန့ၣ်စ့ၢ်ကီးန့ၣ်ဒီး ပယီၤသုးလၢအဝဲသ့ၣ် ဟဲထီၣ်ဝဲဒၣ်ဆူကီၢ်ကရံးဝ့ၢ်ကီၢ်နွဲၣ်သဝီပူၤတဖၣ်န့ၣ် အဝဲသ့ၣ်န့ၣ်ဘၣ်သဂၢၢ်ခးလိာ်သးသုးမုၢ်ဒိၣ် ဝံၤအလီၢ်ခံန့ၣ်ဒီး အဝဲသ့ၣ်န့ၣ်ဒီးဒုးဒီး ဒ်ပတဲတ့ၢ်သုအသိးလီၤ. သးထီၣ်လၢယုၢ်ဒီးဒွဲၣ်လၢဟၢဖၢပှံၢ်ဒီးသုးမုၢ်ဒိၣ်ဒီးမၤဟးဂူာ်ဟးဂီၤ မၤဆူၣ်မၤဆါ လၢကမျၢၢ်ဒူဖိသဝီဖိသ့ၣ်တဖၣ်န့ၣ်လီၤ. အဝဲဘၣ်မနုၤကမျၢၢ် မ့ၢ်ခဲခဲန့ၣ် ဘၣ်ဃးလီၤလီၤဆဲးဆဲးန့ၣ်ဒီးအဝဲ ကမျၢၢ်လၢအဝဲသ့ၣ်အိၣ်ဝဲဒၣ်လၢ ကီၢ်နွဲၣ်သဝီပူၤန့ၣ်ဒီး အဝဲသ့ၣ်တဖၣ်ဒုး တၢ်ကီတၢ်ခဲပိာ်ထွဲတၢ်ခံအမျိုးမျိုး ဘၣ်မနုၤလဲၣ်, မ့ၣ်အူအီၣ်ဝဲသ့ၣ်ဟံၣ်ယံၤ, ပှၤဒွဲၣ်အူအီၣ်ဝဲသ့ၣ်ဟံၣ်ယံၤ, ဒီးကျိဖးဒိၣ်သ့ၣ်တဖၣ်န့ၣ် လီၤဝဲဒၣ်လၢကပိာ်ကပၤအါ, ဒီးလၢကီၢ်နွဲၣ်သဝီပူၤစ့ၢ်ကီးနီၤ အဝဲဟံၣ်ဃီတၢ်ဖံးအီၣ်မၤအီၣ်လီၢ် ဆၣ်ဖိကီၢ်ဖိသ့ၣ်တဖၣ်န့ၣ် သံဝဲဒၣ်ဒီဒူၣ်, ဘၣ်မနုၤခီဖျိလၢပယီၤကျိဖးဒိၣ်သ့ၣ်တဖၣ်န့ၣ်ဒီးဒုး လီၤဝဲဒၣ်တပယူာ်ဃီ, အဝဲန့ၣ်ဒီးတၢ်ဒုးကဲထီၣ်ဝဲဒၣ် ဒီးပယီၤသုးသ့ၣ်တဖၣ်စ့ၢ်ကီးခးလီၤကဘီယူၤ, အဝဲဟံၣ်ဃီသ့ၣ်တဖၣ်ဟးဂူာ်ဟးဂီၤ, ဒီးဟံၣ်ဃီသ့ၣ်တဖၣ်ဘၣ်တၢ်ဒွဲၣ်အူအီၤ, တၢ်ဖံးအီၣ်မၤအီၣ်လီၢ်စ့ၢ်ကီး သူအီၤတသ့လၢၤဘၣ်. ကျိဖးဒိၣ်လီၤဒီးမူခိၣ်စူၤအဃိန့ၣ်ဒီး အဝဲဟးဂူာ်ဟးဂီၤဝဲဒၣ်နီၤ. ဒီးတကတီၢ်ညါစ့ၢ်ကီးနီၤ အဝဲဘၣ်ဃးဒီးလၢ ကီၢ်နွဲၣ် အဝဲကမျၢၢ် ဟံၣ်ဖိဃီဖိ ဒူဖိသဝီဖိသ့ၣ်တဖၣ်ဒီး အိၣ်လၢတၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘှီဖီခိၣ်လီၤ. အဝဲသ့ၣ်န့ၣ်ဒီး ဘၣ်ဃ့ၢ်ဟးထီၣ်ကွံာ်လၢအဒူသဝီ, ဘၣ်မနုၤခီဖျိအဝဲသ့ၣ်အိၣ်ဝဲလၢတၢ်ဒုးတၢ်ယၤဟီၣ်ကဝီၤပူၤ, ဒီးအဝဲသ့ၣ်မ့ၢ်ဟဲက့ၤဃၢၤဃၢၤစ့ၢ်ကီး တၢ်လၢကဘၣ်ဖံးအီၣ်မၤအီၣ်ဝဲစ့ၢ်ကီး တမ့ၢ်သ့ၣ်ညါလၢၤဘၣ်. ဟံၣ်ဃီစ့ၢ်ကီးကဘၣ်သူၣ်ထီၣ်ဝဲဒၣ်လၢအသီ, အဝဲခီဖျိလၢပယီၤသုးမီၤစိရိၤသ့ၣ်တဖၣ် ဒွဲၣ်အူအီၣ်ကွံာ်အဝဲသ့ၣ်ဟံၣ် ဒီးဟံၣ်လၢပှၤတဒွဲၣ်သ့ၣ်တဖၣ်နီၤ အဝဲကျိဖးဒိၣ်လီၤဘၣ်ဟးဂူာ်ဟးဂီၤသ့ၣ်တဖၣ်န့ၣ်လီၤ. အဝဲမၤမနုၤလဲၣ်နီၤ ဖဲလၢ လါဒံၣ်စ့ဘၢၣ် 27 သီနီၤ လၢကီၢ်ကရံးဝ့ၢ်တကပၤနီၤ လၢမီမးအဝဲသဝီသီဒီး ကီၢ်နွဲၣ်တကပၤန့ၣ်နီၤ အဝဲ တၢ်ဒုးကဲထီၣ်ဝဲဒၣ်လၢ KNLA ဒီးသုးပာ်ဖှိၣ်သ့ၣ်တဖၣ် ဒီးပယီၤသုးသ့ၣ်တဖၣ်ဘၢၣ်စၢၤနီၤဆူၣ် အဃိန့ၣ် အဝဲဒီး ဝံၤလီၢ်ခံပယီၤသုးသ့ၣ်တဖၣ်န့ၣ်ဒီး အဝဲသ့ၣ်မၤတၢ်ဒ်အဝဲသ့ၣ်မၤညီနုၢ်ဝဲအသိး ဆီၣ်တံၢ်မၤနၢၤကမျၢၢ် ဒီးအဝဲသ့ၣ်န့ၣ်ဒီးကိးအါထီၣ် အကိးအဝဲသ့ၣ်စ့ၢ်ကီးလၢ ပယီၤကဒဲဒဲသုးန့ၣ်ဒီး အဝဲသ့ၣ်အတၢ်လူၤဝဲသ့ၣ်တဘူၣ်ဘၣ်. ပှၤလၢလူၤအဘူၣ် ပှၤလၢဟ့ၣ်ဂံၢ်ဘါအဘူၣ်န့ၣ် အိၣ်ဒၣ် BGF တဖုလီၤ. အဃိန့ၣ် အဝဲအီၤဒုး ပအဲၣ်ဒိးဒုးသ့ၣ်ညါသု ဒုးနၢ်ဟူသုနီၤ. အဝဲ ဘၣ်ဃးဒီးလၢ BGF နီၤ အဝဲဟဲထီၣ်ဝဲဒၣ်လၢကၢဝံကိးနီၤ အခိၣ် 20 ဘျဲၣ်နီၤ ပှၤကညီနီၣ်ဂံၢ်ဒုးဖးဖိနီၤ. အဃိန့ၣ် အဝဲသ့ၣ်အီၤဒုးဒီး လဲၤလူၤ လဲၤဟ့ၣ်ဂံၢ်ဘါက့ၤဝဲဒၣ်ပယီၤနီၤ. ဘၣ်မနုၤပယီၤသ့ၣ်တဖၣ်န့ၣ် ဟးဝဲတန့ၢ်လၢၤဘၣ်. အပှၤသံ ဒီးဘၣ်ဒိန့ၣ်လၢအဂၤ 20 ဒီးဘျဲၣ်အဃိန့ၣ် အဝဲသ့ၣ်အီၤဒုး လိၣ်ဘၣ်တၢ်မၤစၢၤ လၢပယီၤသုးကဒဲဒဲမၤစၢၤလိာ်သးတဘူၣ်ဘၣ်. ပှၤလၢမၤစၢၤအဘူၣ်န့ၣ်မ့ၢ်ဒၣ် BGF နီၤ လၢမိၤဆံၣ်သူးအခ့အပှၤကုၢ်သ့ၣ်တဖၣ်န့ၣ်လီၤနီၤ. အဝဲတၢ်တခါလၢပအဲၣ်ဒိးဒုးသ့ၣ်ညါဒုးနၢ်ဟူသုနီၤ ဘၣ်ဃးဒီးလၢသုးက့ဃုကီၢ်ရ့ၣ်တၢ်ဒုးကစီၣ် ဒီးဒုၣ်ဒါတၢ်သံတၢ်ပှၢ်တၢ်ဘၣ်ဒိဘၣ်ထံး ဒီးတၢ်လၢဟဲကဲထီၣ်သးသ့ၣ်တဖၣ်န့ၣ်လီၤနီၤ. အဝဲသုကနၣ်မ့ၢ်ဝံၤန့ၣ် တဘၣ်သးပ့ၤနီၣ်သးစၢ်ရ့နီၤ ဟ့ၣ်ခီဒုးကနၣ်စ့ၢ်ကီးပှၤလၢသုခိၣ်သုဃၢၤနီၤ. သုကနၣ်မ့ၢ်ဝံၤကွဲးလီၤသု comment ဟ့ၣ်ထီၣ်သုတၢ်ထံၣ်သးပဲာ်ထံနီၤဖးသ့ၣ်တဖၣ်န့ၣ်လီၤ. အဲၣ်ဒိးဆၢဂ့ၤဆၢဝါက့ၤသုလၢ နံၤနံၤသီလါသီခဲဆိန့ၣ် သုတၢ်သူၣ်ခုသးညီ တၢ်သူၣ်ခုသးခု တၢ်အီၣ်ကုၢ်အီပှဲၤ လီၢ်ခံကတၢၢ် ကစၢ်ယွၤကဆိၣ်ဂ့ၤက့ၤသုတဂၤကိးဒံနီၢ်ဒဲး. အဝဲမ့ၢ်ဒၣ်ကီၢ်ဟံၣ်ဖိဃီဖိ တၢ်ကစီၣ်သနၢၣ်အတၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.